ကဲ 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 ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၤ ကၠီဒံမုၣ်ဒံခွါ ခိၣ်နၢ်မိၢ်ပၢ်သရၣ်သမါကိးဂၤဒဲး, အဝဲတနံၤညါအံၤ မ်သုကအိၣ်ဆူၣ်အိၣ်ချ့ သုကပှဲၤဂံၢ်ပှဲၤဘါ ကိးဂၤဒဲးတက့ၢ်န့ၣ် မ့ၢ်ပတၢ်ဃ့ဒီးစိနိၣ်န့ၣ်လီၤ. မ့ၢ်ပတၢ်ဆၢဂ့ၤဆၢမုၢ်လၢ် ဒီးဃ့ကညးဘၣ်လၢတၢ်ထံၣ်အတီကစၢ် ကမၤစၢၤသုကိးဂၤဒဲး တဂၤလၢလီၢ်ကျဲသနၢၣ်ဒၣ်ဝဲလၢလီၢ်ယံၤမ့ၢ်ဂ့ၤ လီၢ်ဘူးမ့ၢ်ဂ့ၤန့ၣ်လီၤ. တနံၤညါအံၤ အဝဲယကတဲတၢ်ကစီၣ်ဖိတခါဖိမ့ၢ်နီၤ, အဝဲတၢ်ကစီၣ်တခါန့ၣ် ယဟံးန့ၢ်လၢ Irrawaddy အတၢ်ကစီၣ်အပူၤန့ၣ်လီၤ. ဒီးတၢ်ကစီၣ်ခီန့ၣ် ကွဲးလီၤဝဲဒၣ်ဒ်လဲၣ်န့ၣ်, တဘျီညါအံၤမ့ၢ်အီၤလဲၣ်အတၢ်နးထီၣ်အီၤဒီး, တဘျီညါအံၤန့ၣ် မ့ၢ်အီၤလဲၣ်အတၢ်နးထီၣ်အီၤ, အဝဲကွဲးဝဲဒၣ်ဒ်န့ၣ်မ့ၢ်နီၤ. ဒီးတၢ်ကစီၣ်ခီန့ၣ် ကွဲးဝဲဒၣ်ဒ်လဲၣ်န့ၣ် ကီၢ်ပယီၤအသုး ဟံးန့ၢ်ဆူၣ်ဝဲဒၣ်တၢ်စိတၢ်ကမီၤ အဝဲန့ၣ်န့ၣ် ခဲအံၤန့ၣ် 3 နံၣ်ပှဲၤထီၣ်လံ. 3 နံၣ်ပှဲၤထီၣ်အဃိသတးန့ၣ် ကဲထီၣ်ဝဲဒၣ်တၢ်ကီတၢ်ခဲ လၢမ့ၢ်အီၤလဲၣ်အဂီၢ်န့ၣ်လီၤ. ဒီးတၢ်ကီတၢ်ခဲခီန့ၣ် မ့ၢ်ဝဲဒၣ်တၢ်မနုၤလဲၣ်န့ၣ်, တၢ်ကီတၢ်ခဲတခီန့ၣ် မ့ၢ်ဝဲဒၣ် ပှၤသူၣ်ဘီၣ်သးစၢ်သ့ၣ်တဖၣ် ဒီးပှၤ ပကတဲပှၤတၢ်အိၣ်တၢ်ယၢၤတနီၤ ဒီးအဝဲန့ၣ်န့ၣ် သူၣ်ဘီၣ်သးစၢ်သ့ၣ်တဖၣ် လီၤဆီဒၣ်တၢ်သူၣ်ဘီၣ်သးစၢ် ဒီးပှၤမၤတၢ်ဖံးတၢ်မၤတၢ်ဖိသ့ၣ်တဖၣ်န့ၣ်လီၤ. ဒီးတၢ်ဂ့ၢ်တၢ်ကျိၤခီန့ၣ် မ့ၢ်ဝဲဒၣ်ဒ်လဲၣ်န့ၣ်, အဝဲစးထီၣ်လၢ ပယီၤဟံးတၢ်စိတၢ်ကမီၤဝံၤဒီး အဝဲပှၤသူၣ်ဘီၣ်သးစၢ်သ့ၣ်တဖၣ်န့ၣ် တနီၤနီၤဒီးဃ့ၢ်ကွံာ်ဆူတၢ်ပၢၢ်ဆၢဟီၣ်ကဝီၤ, ဒီးတနီၤနီၤန့ၣ် အဝဲလဲၤမၤတၢ်ဆူထံဂုၤကီၢ်ဂၤ ဒီးဃုထီၣ်ဝဲဒၣ်အကျဲကပိာ်န့ၣ်အိၣ်စ့ၢ်ကီးဝဲဒၣ်န့ၣ်လီၤ. ဒီးပထံၣ်ဘၣ်လၢတနီၤနီၤပှၤမၤတၢ်ဒ်သိးလၢအမၤတၢ်လၢကဘီပူၤမ့ၢ်ဂ့ၤ, မၤတၢ်လၢအပျံၤထဲယ့, မၤတၢ်လၢအဝဲန့ၣ်န့ၣ် ပျံၤထဲယ့မ့ၢ်ဂ့ၤ, လၢသုးမ့ၢ်ဂ့ၤန့ၣ် အဝဲဟးထီၣ်ကွံာ် ဒီးပကတဲပာ်တ့ၢ်ဝံၤမ့ၢ်အီၤလဲၣ်ဒီးဟးထီၣ်ဝဲန့ၣ်န့ၣ် အိၣ်စ့ၢ်ကီးဝဲဒၣ်န့ၣ်လီၤ. လၢတၢ်ဂ့ၢ်အဃိသတးန့ၣ်န့ၣ် ကဲထီၣ်ဝဲဒၣ်တၢ်ကီတၢ်ခဲလၢမ့ၢ်အီၤလဲၣ်အဂီၢ် ဒိၣ်ဒိၣ်မုၢ်မုၢ် မ့ၢ်တၢ်တာ်တၢ်ဖးဒိၣ်တခါန့ၣ်လီၤ. အဒိ ပကတဲလၢသုးအီၤဒီး ပကတဲလၢပှၤဒုးအီၤယၤအီၤဒီး အဝဲအဂ့ၢ်လီၤစၢ်ဘၣ်လီၤစၢ်, ဒီးတကးဒံးဘၣ်န့ၣ် အတၢ်သံတၢ်ပှၢ်န့ၣ်အိၣ်ထီၣ်, ဒီးအသုးရ့ၣ်တဘ့ၣ် တုၤလၢသုးရ့ၣ်သုးဒ့သုးတြိၤသ့ၣ်တဖၣ်န့ၣ် တပှဲၤလၢအလီၢ်လီၢ်ဘၣ်. အဝဲန့ၣ်တၢတခါ, ဒီးခံခါတခါန့ၣ် အဝဲ ဒ်သိးလၢ ပကတဲလဲၣ်န့ၣ် လၢယဲတခီပၤ လၢပၢၤကီၢ်တခီပၤစ့ၢ်ကီးန့ၣ် လီၤစှၤကွံာ်ဝဲ, ဒီးလၢကသံၣ်သရၣ်စ့ၢ်ကီးန့ၣ် အလီၤစှၤကွံာ်ဝဲ, ခဲအံၤန့ၣ် ဟ့ၣ်ဒိၣ်ထီၣ်ဝဲလါလဲ ဘၣ်ဆၣ်သနာ်က့န့ၣ် ပှၤမၤလီၤစှၤဝဲဒၣ်, ဒီးပှၤလၢအအိၣ်လၢကဘီပူၤစ့ၢ်ကီး မၤတၢ်သ့ၣ်တဖၣ်န့ၣ် ဟးထီၣ် ဒီးလီၤစှၤဝဲဒၣ်န့ၣ် အိၣ်စ့ၢ်ကီးဝဲဒၣ်န့ၣ်လီၤ. ဒီးဒ်န့ၣ်အသိး ပှၤသူၣ်ဘီၣ်သးစၢ်အါဒံအါဂၤ ဒၣ်ဝဲန့ၣ်ပှၤ ခီပညီန့ၣ် ဒ်သိးလၢကီၢ်ပယီၤပူၤ တၢ်ဖံးတၢ်မၤလီၤဆီဒၣ်တၢ် ဒ်သိးလၢပှၤမၤတၢ်လၢ စဲးယိၤ ဒ်သိးပှၤဆါတၢ်ကံးညာ်မ့ၢ်ဂ့ၤ, ပှၤမၤတၢ်တခါဂ့ၤတခါဂ့ၤန့ၣ် မ့ၢ်လၢဝဲၤကျိၤဝဲၤဒ့တဘိတဘိဒၣ်လဲာ်န့ၣ် အဝဲပှၤသူၣ်ဘီၣ်သးစၢ်သ့ၣ်တဖၣ်န့ၣ် လီၤစှၤကွံာ်ဝဲဒၣ် ကွ့ၢ်ကွ့ၢ်န့ၣ်လီၤ. ဒီးတုၤလၢဆၢကတီၢ်ဖဲလၢအဝဲထုးထီၣ်လံာ်ထုးထီၣ်လဲၢ်လၢ ခီပညီန့ၣ် ပှၤတကဲသုးဘၣ်န့ၣ် တသ့ဘၣ်အဆၢကတီၢ်န့ၣ် ပထံၣ်ဘၣ်လၢပှၤသူၣ်ဘီၣ်သးစၢ်သ့ၣ်တဖၣ်စ့ၢ်ကီးန့ၣ် ဟးထီၣ်ဝဲဒၣ် ဂီၢ်မုၢ်, ခီပညီန့ၣ် အိၣ်ဝဲဒၣ်ဒီးမၤဝဲတပ့ၢ်လၢၤဘၣ်, ဟးထီၣ်ဝဲဒၣ်, ဒီး ပကတဲလဲၣ် ဃုထံၣ်န့ၢ်ဝဲဒၣ်အကျဲအသီ လၢကဘၣ်ဟးထီၣ်ဝဲဒၣ်န့ၣ် အိၣ်ဝဲဒၣ်ဂီၢ်မုၢ်န့ၣ်လီၤ. ဒီးဒ်န့ၣ်အသိး ပှၤသူၣ်ဘီၣ်သးစၢ်လၢဟးထီၣ်သ့ၣ်တဖၣ်န့ၣ် အဝဲ တၢ်သံကွၢ်သံဒိးတၢ်သမံသမိးအီၤလီၤတံၢ်လီၤဆဲး, တၢ်ဟ့ၣ်အီၤတၢ်ဂ့ၢ်ကီဒီးတၢ်ဆီၣ်သနံးအကလုာ်ကလုာ်လီၤမး. မ့မ့ၢ်ပှၤလၢ အဟးဒီး ပကတဲလဲၣ် အလီၤထရံးသ့ၣ်တဖၣ်, ပကတဲလဲၣ် အနိၣ်ထရံးသ့ၣ်တဖၣ်မ့ၢ်တပှဲၤန့ၣ် ကဟးထီၣ်လၢကီၢ်ချၢဒၣ်လဲာ်န့ၣ် ဟးဝဲတန့ၢ်ဘၣ်. ဒီးတကးဒံးဘၣ်န့ၣ် မ့ၢ်ဟးထီၣ်ပှၤလၢအဒိၣ်ဖိထၢဖိသ့ၣ်တဖၣ် မ့ၢ်ဟးထီၣ်လၢတၢ်ချၢန့ၣ် အဝဲမ့ၢ်အီၤလဲၣ်န့ၣ် အဝဲသံကွံာ်ဝဲဒၣ်ပှၤဟီၣ်ခိၣ်ကပံာ်, ဒီးဟံၣ်ဃီတဖၣ်စ့ၢ်ကီး ပှၤကစူၤမ့ၢ်တအိၣ်ကစၢ်မ့ၢ်တအိၣ်ဘၣ်န့ၣ် အဝဲသံကွံာ်ဝဲဒၣ်, ဒီးဟ့ၣ်လီၤဝဲဒၣ်ဆူ သုးအစုပူၤန့ၣ်အိၣ်ဝဲဒၣ်န့ၣ်လီၤ. ဒီးလၢနမံၤညါ ပထံၣ်ဘၣ်လၢ ပှၤဟးထီၣ်က့ၤလီၤဒ်သိးအဝဲမဲဆီမ့ၢ်ဂ့ၤ, အဝဲန့ၣ် မဲဆီမ့ၢ်ဂ့ၤ, ဒီးလၢအဝဲန့ၣ် တၢ်ဆံးလ့တပၤမ့ၢ်ဂ့ၤ, လၢမဲၢ်အီစီၣ်တပၤမ့ၢ်ဂ့ၤ, ဒီးအဝဲန့ၣ်န့ၣ် ပကတဲလၢ ခၣ်ဆနဘူရံၤမ့ၢ်ဂ့ၤ, စးချဘူရံၤမ့ၢ်ဂ့ၤ, ကိးတီၤဒဲးလီၤ တၢ်လီၢ်သ့ၣ်တဖၣ်န့ၣ် ပှၤသူၣ်ဘီၣ်သးစၢ်သ့ၣ်တဖၣ်ဟးထီၣ်ဝဲဒၣ် ဒီးအဝဲန့ၣ်န့ၣ် နုာ်လီၤဝဲဒၣ်ဆူယိၤကီၢ်, ခီပညီဃုကျဲဃုကပူၤဒီး ဒ်သိးဂီၤလၢကပူၤဖျဲးအဂီၢ်ဒီး နုာ်လီၤဟးထီၣ်ဝဲဒၣ်န့ၣ်လီၤ. တၢ်ကီတၢ်ခဲအိၣ်ဒၣ်လဲာ်န့ၣ် နုာ်လီၤဟးထီၣ်ဝဲ, ဒီးတနီၤနီၤန့ၣ် တုၤဒၣ်လဲာ်လၢတုၤဝဲဒၣ်ဆူပှၤဖီၣ်တၢ်စုကဝဲၤအကျါ PDF မ့ၢ်ဂ့ၤ KNLA မ့ၢ်ဂ့ၤ KIA မ့ၢ်ဂ့ၤ ကီၢ်ပယီၤဒီဘ့ၣ်လီၢ်ကယဲၢ်မ့ၢ်ဂ့ၤ ပှၤဖီၣ်တၢ်စုကဝဲၤသ့ၣ်တဖၣ်န့ၣ် အဝဲတုၤဝဲဒၣ်ဆူ အလီၢ်ကဝီၤ အလီၢ်အိၣ်လီၢ်ဆိးအပူၤန့ၣ် အိၣ်ဝဲဒီဂီၢ်မး, မ့ၢ်တဲတၢ်ကတိၤလီၤန့ၣ် အိၣ်ဝဲဒီဂီၢ်တသ့တဘၣ်အဖီခိၣ်, ဒီးတကးဒံးဘၣ်န့ၣ် လၢယိၤကီၢ်စ့ၢ်ကီးန့ၣ် အဝဲနုာ်လီၤဝဲဒၣ်လၢယိၤကီၢ်, ဒီးပှၤယိၤပှၤဘၣ်မူဘၣ်ဒါသ့ၣ်တဖၣ်ဖီၣ်န့ၢ်အီၤ အိၣ်ဝဲဒၣ်ဂီၢ်မုၢ်လီၤ. ခဲအံၤန့ၣ် နမ့ၢ်ဒွးလၢ air bridge အဖီခိၣ်န့ၣ် ယိၤကီၢ်န့ၣ် တနံၤန့ၣ် ပှၤသူၣ်ဘီၣ်သးစၢ်ကနုာ်လီၤလၢပှၤ 30 40 ပှၤလၢအကယၤယါန့ၣ်အိၣ်မးနီၤ. အဃိသတးန့ၣ်န့ၣ် ကဲထီၣ်ဝဲဒၣ် တၢ်ကီတၢ်ခဲလၢ ထံဖိကီၢ်ဖိအဂီၢ်ဖးဒိၣ်တခါ ဒီးလၢမ့ၢ်အီၤလဲၣ်အဂီၢ်န့ၣ်အဂ့ၢ်န့ၣ် တၢ်ကီတၢ်ခဲအိၣ်ထီၣ်လီၤ. ဒ်သိးပှၤမၤဝဲဒၣ်မုၢ်ကျိၤဝဲၤကွာ် လီၤဆီဒၣ်တၢ်လၢပှၤတ့တၢ်ဘှီတၢ် ပှၤဆးတၢ်မ့ၢ်ဂ့ၤ, ဒီးပှၤမၤတၢ်န့ၣ်မ့ၢ်ဒၣ်သူၣ်ဘီၣ်သးစၢ် ဒီးပှၤမၤတၢ်လၢဆဲးလၢဖီမ့ၢ်ဂ့ၤန့ၣ် မ့ၢ်ဒၣ်ပှၤသူၣ်ဘီၣ်သးစၢ်လီၤ. ဘၣ်ဆၣ်သနာ်က့န့ၣ် အဝဲသ့ၣ် ပှၤသူၣ်ဘီၣ်သးစၢ်ခဲအံၤလီၤစှၤကွံာ်ဝဲဒၣ်ကွ့ၢ်ကွ့ၢ်, ဒီးတကးဒံးဘၣ်န့ၣ် ဒ်သိးပှၤမၤတၢ်လၢ hotel မ့ၢ်ဂ့ၤ, ဒီးပှၤမၤတၢ်လၢအဝဲန့ၣ် တၢ်မၤကလုာ်ကလုာ်လီၤမ့ၢ်နီၤ, အဝဲန့ၣ်ခဲန့ၣ်အတၢ်လီၤစှၤကွံာ်, ဒီးကဲအီၤတၢ်တာ်တၢ်လၢအဂီၢ်နီၤ, ဒီးစံးဘီယံၤ အမုၢ်ကျိၤဝဲၤကွာ်နာ်က့န့ၣ် မ့ၢ်ကွၢ်ထံဂ့ၤခီဖျိလၢပှၤမၤတၢ်ဖိတအိၣ်ဘၣ်အဃိသတးန့ၣ် အမုၢ်ကျိၤဝဲၤကွာ်လီၤဝဲဒၣ်ဒီဒိၣ်န့ၣ် ပတဲသ့လီၤမး, လၢသုးဂ့ၢ်ဝီဒီးအတၢ်လီၤစှၤယံၤ လၢမုၢ်ကျိၤဝဲၤကွာ်ဒီးအတၢ်လီၤစှၤယံၤ ဒီးလၢ ပကတဲလၢ မုၢ်ကျိၤဝဲၤကွာ်ဒီးအတၢ်လီၤစှၤယံၤ, ဒီးလၢအဝဲန့ၣ် မုၢ်ကျိၤဝဲၤကွာ်ဒီးတၢ်လီၤစှၤယံၤ ဒီးလၢ သုးဂ့ၢ်ဝီမ့ၢ်ဂ့ၤ, လၢတၢ်ရ့ဘၣ်ထွဲဘၣ်ဃးဒီးထံဂုၤကီၢ်ဂၤမ့ၢ်ဂ့ၤန့ၣ် အဝဲတၢ်လီၤစှၤဝဲဒၣ်ကွ့ၢ်ကွ့ၢ်န့ၣ်လီၤ. လၢတၢ်ဂ့ၢ်အဃိသတးန့ၣ် ဆူမဲာ်ညါ ကဆဲးလဲၤသးဒ်လဲၣ် ကမၤသးဒ်လဲၣ်န့ၣ် အဝဲ ပတသ့ၣ်ညါဘၣ်န့ၣ်လီၤ. ဘၣ်ဆၣ်ဒီးဒ်လဲၣ်ဂ့ၤဒ်လဲၣ်ဂ့ၤတခါန့ၣ် ဖဲပှၤထုးထီၣ်ဝဲဒၣ်လံာ်လဲၢ်သ့ၣ်တဖၣ်န့ၣ် လၢပှၤကိးဂၤဒဲးန့ၣ် ကဘၣ်မၤသုလီၤန့ၣ် မ့ၢ်အီၤလဲၣ်ကစၢ်ထုးထီၣ်ကဒါက့ၤလံာ်လၢ သးတဲန့ၣ် သးတဲဒၣ်လၢအဝဲန့ၣ်န့ၣ် ပှၤသုးဖိအဝဲန့ၣ် ပကတဲလၢ ပှၤပိာ်ခွါလီၤမ့ၢ်နီၤ, မ့မ့ၢ်လၢပှၤပိာ်မုၣ်သ့ၣ်တဖၣ်န့ၣ် သးတထုးဃုာ်အီၤလံာ်ဘၣ် အဝဲကစၢ်က့ၤတဲဖျါထီၣ်က့ၤဝဲကဒါန့ၣ်န့ၣ်, ဒီးပကွၢ်က့ၤလၢခဲအံၤန့ၣ် ပှၤအိၣ်လၢအပူၤမ့ၢ်ဂ့ၤ ဒီးပၣ်တံၣ်လၢအအိၣ်လၢအပူၤမ့ၢ်ဂ့ၤန့ၣ် ပှၤလၢဆီၣ်ထွဲမၤစၢၤအီၤန့ၣ် အိၣ်ဒံး ဒၣ်ကစၢ်ဖိမါကစၢ်သုးမုၢ်ဒိၣ် ဘြံသးဆၢမ့ၢ်နီၤ လီၤဆီဒၣ်လၢအဝဲန့ၣ် ကၠဲၣ်ပၣ်တံၣ်အလါဆၢန့ၣ် ပှၤသ့ၣ်တဖၣ်န့ၣ် အဝဲပကတဲမၤစၢၤမ့ၢ်အီၤလဲၣ်အဖၢလီၤ. ဒီးဒ်သိးလၢတၢ်သိၣ်အီၤသဲအီၤလၢ တၢ်မၤကလုာ်ကလုာ်အပူၤန့ၣ် အိၣ်ဝဲဒၣ်မ့ၢ်နီၤ. အဃိသတးန့ၣ် မ့ၢ်ဝဲဒၣ်တၢ်တခါလၢ အဝဲန့ၣ်ပဘၣ်ကွၢ်ထံဒီးဆိကမိၣ်အီၤ ဆူမဲာ်ညါန့ၣ် မ့ၢ်အီၤလဲၣ်အတၢ်လဲၤတၢ်က့ၤန့ၣ် ကလဲၤအသးကန့ၢ်ဒ်လဲၣ် ကမၤသးကန့ၢ်ဒ်လဲၣ်. ခဲအံၤန့ၣ် ထံဖိကီၢ်ဖိသ့ၣ်တဖၣ်ထီဒါန့ၣ် မ့ၢ်တဲတၢ်ကတိၤလၢပှၤထီဒါလၢပှၤစှၤလီၤ. ဘၣ်ဆၣ်နာ်က့န့ၣ် ပှၤတနီၤနီၤန့ၣ် အါတက့ၢ်မ့ၢ်ပှၤလၢ အဟး ပကတဲလဲၣ် ဃုကျဲဃုပူၤဒီးဟးထီၣ်ကွံာ်ဒီးကလဲၤဝဲဒၣ်ဆူတၢ်ချၢသ့ၣ်တဖၣ်လၢထံကီၢ်သိး Malaysia, Indonesia, Japan, ယိၤ ဒီးဃ့ၢ်ဆူ India, Bangladesh နာ်ဒုးကအိၣ်လီၤဆိကမိၣ်သးဒ် အဃိသတးန့ၣ်ဒီးကဲထီၣ်ဝဲဒၣ်တၢ်တာ်တၢ်လၢအဝဲသ့ၣ်အဂီၢ်ဖးဒိၣ်ညါ, တၢ်တာ်တၢ်လၢအဝဲသ့ၣ်အဂီၢ်အဃိသတးန့ၣ်န့ၣ် ခဲအံၤန့ၣ် အဝဲကဘၣ်သူက့ၤဝဲဒၣ် operation ခီပညီ strategy လၢအသီတမံၤ လၢကဘၣ်ထွဲဆိဝဲဒၣ်သုးန့ၣ်လီၤ. နာ်က့မၤဒ့ဆိန့ၣ် အတၢ်ဒ့ကီထီၣ်လီၤ. မၤဒ့ဆိန့ၣ် အတၢ်ဒ့နးထီၣ်လီၤ. နာ်က့န့ၣ် ပှၤတနီၤနီၤ စံးဝဲဒၣ်လၢမ့ၢ်အီၤလဲၣ် လီၤပှီၢ်ကညီညီလီၤ. ညီဧါတညီဧါဒ်ပတသ့ၣ်ညါဘၣ်. နာ်က့မ့ၢ်အီၤလဲၣ်ကလီၤပှီၢ်ဂီၢ်န့ၣ် အရ့ဒိၣ်လၢကလုာ်ဒူၣ်ဖိသ့ၣ်တဖၣ်န့ၣ် အိၣ်ဃူလံထဲလဲၣ် အိၣ်ဃူလံဆံးဒိၣ်လဲၣ်, ဒီးအိၣ်ဃူလံ အဝဲန့ၣ်အပတီၢ်ထဲလဲၣ်ခီဒီး ဒိးသန့ၤအသးလၢကလုာ်ဒူၣ်ဖိသ့ၣ်တဖၣ်န့ၣ်လီၤ. ဒီးတကးဒံးဘၣ် အမဲာ်ညါ ပှၤဖီၣ်တၢ်စုကဝဲၤတဖုဒီးတဖု, တကရၢဒီးတကရၢ, မ့ၢ်အိၣ်ဃူအိၣ်ဖိးလံထဲလဲၣ်, မၤသကိးတၢ်န့ၢ်အပတီၢ်လံထဲလဲၣ်, လၢမီၤစိရိၤဝဲအံၤကလီၤပှီၢ်ကွံာ်အဂီၢ်န့ၣ်မ့ၢ်နီၤ. အဃိသတးန့ၣ် မ့ၢ်ဝဲတၢ်တာ်တၢ်ဖးဒိၣ်တခါန့ၣ်လီၤ. အဃိသတးန့ၣ်ခဲအံၤန့ၣ် မ့ၢ်အီၤလဲၣ် အမုၢ်ကျိၤဝဲၤကွာ်န့ၣ် အတၢ်ဘၣ်ဒိအိၣ်တနီၤ, ဒီးဝံၤတၢ်သုးဂ့ၢ်ဝီန့ၣ် အတၢ်ဘၣ်ဒိအိၣ်တနီၤ, ဒီးပကွၢ်က့ၤလၢအဖိခွါမ့ၢ်ဂ့ၤ အဖိမုၣ်မ့ၢ်ဂ့ၤန့ၣ် အ company ဖးဒိၣ်သ့ၣ်တဖၣ်န့ၣ် ပှၤပ့တၢ်န့ၣ်အိၣ်စ့ၢ်ကီးတနီၤ, ဒီးမ့ၢ်တၢ်တာ်တၢ်ဖးဒိၣ်တခါ လၢအဝဲအဂီၢ်န့ၣ်လီၤ. ဒီးတကတီၢ်ဃီ လၢ ပှၤလၢအဖံးသကိးမၤသကိးဒီးဒုးကအိၣ်တနီၤ, ဒ်သိးအဝဲန့ၣ် လီၤဆီဒၣ်တၢ်လၢတဘျီခါ ဖံးသကိးမၤသကိး company နၢ်ပၢၢ်လိာ်သး ဒီးကဲအီၤတၢ်ကီတၢ်ခဲ လၢဆၢကတီၢ်ခဲအံၤတၢ်ဒုးတၢ်ယၤဒီးကအိၣ်စ့ၢ်ကီးဝဲလီၤ. ဘၣ်ဆၣ်သနာ်က့ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် တၢ်ရ့ဒိၣ်ကတၢၢ်န့ၣ် ပဘၣ် focus ဆိလၢ မ့ၢ်အီၤလဲၣ်အကျဲကကတၢၢ်ဝဲအဂီၢ်န့ၣ် ပကမၤဒ်လဲၣ်, မ့ၢ်အီၤလဲၣ်အတၢ်လဲၤကဖုၣ်လီၤဝဲအဂီၢ်န့ၣ် ပကမၤဒ်လဲၣ်, မ့ၢ်အီၤလဲၣ်အပှၤကဟဲလၢပအိၣ်အဂီၢ်န့ၣ် ပကမၤဒ်လဲၣ်, အဝဲန့ၣ်ပကဘၣ်သူဝဲဒၣ် tactical operation ဘိဘိလီၤ. ပမ့ၢ်တသူဘၣ်ဖုးတၢ်ဝဲန့ၣ်န့ၣ် လီၤဂာ်ဒ်သိးပမၤထီဒါဝဲဒၣ်ကမျၢၢ်တဖၣ်စ့ၢ်ကီးန့ၣ်လီၤ. ကမျၢၢ်စံးတၢ်န့ၣ် တမ့ၢ်ထဲပယီၤဘၣ်, ဒီးတမ့ၢ်ထဲကီၤလါသူဘၣ်, ကယဲၢ်မ့ၢ်ပှၤလၢအဘၣ်တၢ်ဆီၣ်တံၢ်မၤနၢၤအီၤသ့ၣ်တဖၣ်န့ၣ် မ့ၢ်ဒၣ်ကမျၢၢ်ကိးဂၤဒဲးလီၤ. အဃိသတးန့ၣ် တၢ်ဂ့ၢ်တၢ်ကျိၤဒိၣ်န့ၣ်န့ၣ် နမ့ၢ်ဃုထံၣ်အီၤဒီးနမ့ၢ်မၤလီၤတၢ်ရဲၣ်တၢ်ကျဲၤ လီၤတံၢ်လီၤဆဲးန့ၣ် ယဆိကမိၣ်သးဒီး မ့ၢ်အီၤလဲၣ်တလီၤပှီၢ်အဂီၢ်ဒီး ကျဲတအိၣ်ဘၣ်မးနီၤ. နပမ့ၢ်မၤလီၤခဲအံၤဒီး တပိာ်တလိၤပဒဲဒုး နၤလဲၤတပိာ် ယၤလဲၤတပိာ် လၢကစၢ်ကဒဲကဒဲဒၣ်ဝဲ, အဝဲန့ၣ် မ့ၢ်တဃူတဖိးဘၣ်ဒီး ကပိာ်လိာ်ကဆံးအဂီၢ်န့ၣ် ဖးကီညါ. အဃိသတးန့ၣ် ပှၤသူၣ်ဘီၣ်သးစၢ်သ့ၣ်တဖၣ် ဖျိကွံာ်ဝဲဒၣ်ဆူထံဂုၤကီၢ်ဂၤ ဒီးတနီၤနီၤဘၣ်သံ လၢတအိၣ်ဒီးအလုၢ်အပှ့ၤ တနီၤနီၤဒီးဘၣ် ကွၢ်ဆၢၣ်မဲာ်တၢ်ကီတၢ်ခဲအဂီၢ်လီၤ. တၢ်ဂ့ၢ်တၢ်ကျိၤဒုးကတဲဒၣ်ပှဲၤလီၤ. တၢ်ဘျုး မ်သုအိၣ်ဆူၣ်အိၣ်ချ့ကိးဂၤဒဲးတက့ၢ်.